အိၣ်ဆူၣ်ချ့ကိးဂၤ R2K ကွဲၤလ့လိၤ ဘၣ်ဒိနၤတၢ်ဖိခဲလၢာ်, တနံၤအံၤ 2025 နံၣ် လါဒံၣ်စ့ဘၢၣ် 17 သီနံၤ, လၢ R2K ကွဲၤလ့လိၤ တၢ်ကစီၣ်တၢ်ရဲၣ်တၢ်ကျဲၤန့ၣ်, တၢ်ကစီၣ်လၢပပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ, ကၠါဘျါဂ့ၢ်ဝီ ကၠီၣ်တဲၣ်သုတမၤဘၣ်ထွဲလိာ်အသးဒီး KNU အဂီၢ်, သုး commission ဃ့တရူးတၢ်မၤစၢၤတၢ်ကစီၣ်, သုးန့ၢ်ဆူၣ်ထံကီၢ်တၢ်စိတၢ်ကမီၤတီၢ်ပူၤ ထံရူၢ်ကီၢ်သဲးပှၤလီၢ်ဃိာ်ဖိလၢတဒိးန့ၢ်ဆူၣ်ချ့တၢ်ကူစါယါဘျါ ဘၣ်သံဝဲအိၣ် 139 ဂၤတၢ်ကစီၣ်, ကီၢ်ဆၢတၢ်ဒုး Cambodia သုးဖိသံဝဲ 500 ဘျဲၣ်အဂ့ၢ် ကၠီၣ်တဲၣ်သုးတဲဝဲတၢ်ကစီၣ်ဒီး, တရူးပတီၢ်ထီ drone အဆိကတၢၢ်တဘျီတၢ်မၤကွၢ်လဲၤအသးဘၣ်ဂ့ၢ်ဘၣ်ဝီတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. ဘၣ်ထွဲဒီးကၠါဘျါဂ့ၢ်ဝီ ကၠီၣ်တဲၣ်သုတမၤဘၣ်ထွဲလိာ်အသးဒီး KNU တဂ့ၤအဂီၢ်, သုး commission ဃ့တရူးတၢ်မၤစၢၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ဖဲလါဒံၣ်စ့ဘၢၣ် 12 သီနံၤတုၤ 16 သီနံၤ, လၢကီၢ်ပယီၤတၢ်ဒုးလီၤပှီၢ်ကၠါဘျါတၢ်မၤအပူၤ, တရူးကမျၢၢ်တၢ်ဘံၣ်တၢ်ဘၢကိတိာ်သဃဲၤ Master လံာ်ကၠူညံၤလၢဟဲတၢၣ်ပီၣ်တဲသကိးတၢ်အံၤ, သုး commission ဃ့ထီၣ်ဝဲဒ်သိးန့ၣ်အဂ့ၢ်, နေပြည်တော် ဂ့ၢ်ခီၣ်ထံးတၢ်ကစီၣ်တဲဝဲန့ၣ်လီၤ. ဖဲလါဒံၣ်စ့ဘၢၣ် 12 သီနံၤ ထံလီၢ်ကီၢ်ပူၤကိတိာ်သုးခိၣ်ကျၢၢ်စိ ထိထိနီၣ်ဒီး, တရူးကိတိာ်သဃဲၤတၢ်ထံၣ်လိာ်သးအပူၤ KNU ဒီးကၠီၣ်တဲၣ်သုတမၤဘၣ်ထွဲလိာ်သးတဂ့ၤအဂီၢ်, ကတဲဘၣ်ကၠီၣ်တဲၣ်အဂီၢ်ဃ့သကွံာ်ကညးဝဲန့ၣ်လီၤ. အလီၢ်ခံဖဲဒံၣ်စ့ဘၢၣ် 15 သီနံၤစ့ၢ်ကီး, တရူးကၠီၣ်တဲၣ်ပယီၤ ထံကီၢ်သၢဘ့ၣ်ခၢၣ်စးတဖၣ် အတၢ်ထံၣ်လိာ်သးဖဲဝ့ၢ်ရၤမတံအပူၤစ့ၢ်ကီး, ဘၣ်ထွဲဒီး online စခန်းတၢ်ဂ့ၢ် ထံဂုၤကီၢ်ဂၤလၢဘၣ်ထွဲတဖၣ် KNU မ့ၢ်ဆှၢဟ့ၣ်ဆူကၠီၣ်တဲၣ်န့ၣ် သုတတူၢ်လိာ်ဝဲအဂီၢ်တဲဝဲန့ၣ်လီၤ. အဝဲသ့ၣ်တဲဝဲလၢ KNU န့ၣ် မ့ၢ်တၢ်ကရၢကရိခိၣ်သ့ၣ်တဖုလၢ တ့ဒီး KK Park online စခန်းတၢ်သူၣ်ထီၣ်န့ၣ်လီၤ. တၢ်အၢၣ်လီၤတၢ်အုၣ်ကီၤတဖၣ်စ့ၢ်ကီးအိၣ်ဝဲန့ၣ် ထုးထီၣ်ပာ်ဖျါဝဲအဂ့ၢ် နေပြည်တော် ဂ့ၢ်ခီၣ်ထံးတၢ်ကစီၣ်တဲဝဲန့ၣ်လီၤ. လၢကတီၢ်အံၤ KNU န့ၣ် မ့ၢ်လဲၤပၣ် DKBA ပၢဆှၢဃာ်ကၠါဘျါတၢ်မၤလီၢ်န့ၣ် နုာ်လီၤဖီၣ်ဝဲဒီး လီတဲစိ, internet ဒီး computer တၢ်ပီးတၢ်လီလၢကၠါဘျါသူဝဲတဖၣ်, တၢ်အုၣ်ကီၤတဖၣ်, ကၠါဘျါတရူးဖိတဖၣ်ဒီးထံဂုၤကီၢ်ဂၤတဖၣ် ဆှၢဟ့ၣ်ဝဲဆူကၠီၣ်တဲၣ်အအိၣ်အဃိ, ပယီၤသုးတကပၤတၢ်ပာ်ဖှိၣ်မၤသကိးတၢ်ဒ်သိးအံၤန့ၣ် မၤဘၣ်ဒိဘၣ်ထံးထံကီၢ်တၢ်စိတၢ်ကမီၤအဂ့ၢ်တဲဝဲဒီး, သုတပာ်ဖှိၣ်မၤသကိးတၢ်တဂ့ၤအဂီၢ် တဲဝဲလၢတြီဆၢဝဲလၢဖိးသဲစးအပူၤန့ၣ်လီၤ. KNU တခီတဘၣ်ထွဲဒီး KK Park ဘၣ်အမဲာ်ညါ, တၢ်ဒုးလီၤပှီၢ်ကၠါဘျါအဂီၢ်ကပာ်ဖှိၣ်မၤသကိးတၢ်ဒီးထံဂုၤကီၢ်ဂၤတဖၣ်အဂ့ၢ် ထုးထီၣ်ဘိးဘၣ်ရၤလီၤဝဲလၢဖိးသဲစးအပူၤန့ၣ်လီၤ. ကီၢ်ပယီၤကီၢ်ဆၢဟီၣ်ကဝီၤတဖၣ်အပူၤ တၢ်ကဒုးလီၤပှီၢ်ကၠါဘျါတၢ်ဖံးတၢ်မၤတုၤလၢအဂံၢ်တၢၢ်တစုအဂီၢ်, တရူးကၠီၣ်တဲၣ်ဒီးပယီၤထံကီၢ်သၢဘ့ၣ် ကဒုးအိၣ်ထီၣ် task force အဂီၢ်ဟ့ၣ်ကူၣ်ဃာ်ဝဲန့ၣ်လီၤ. သုးဟံးန့ၢ်ထံကီၢ်တၢ်စိတၢ်ကမီၤ 4 နံၣ်ဘျဲၣ်အတီၢ်ပူၤ ဃိာ်ပူၤထံရူၢ်ကီၢ်သဲးပှၤလီၢ်ဃိာ်ဖိမုၣ်ခွါ 139 ဂၤလၢတဒိးန့ၢ်ဆူၣ်ချ့တၢ်ကူစါယါဘျါတဖၣ် ဘၣ်သံဝဲဝံၤ, ပှၤလၢသံအါတက့ၢ်န့ၣ် မ့ၢ်တဒိးန့ၢ်ခွဲးလၢကစူးကါကသံၣ်ကသီလၢလိၣ်ဝဲတဖၣ်ဘၣ်အဂ့ၢ် တၢ်သ့ၣ်ညါဘၣ်လၢ Myanmar Prison Witness အအိၣ်န့ၣ်လီၤ. ပှၤလၢသံဝဲတၢ်ဂ့ၢ်ခိၣ်သ့ၣ်တဖၣ်န့ၣ် ခီဖျိလၢတၢ်ဆါယံာ်ထၢတဖၣ်လၢမ့ၢ် သးတၢ်ဆါ, သွံၣ်ထီၣ်တၢ်ဆါ, သွံၣ်ဆၢဆံၣ်ဆၢ cancer, TB တၢ်ဆါတဖၣ်တကးဘၣ်, တၢ်ဘၣ်တမုာ်ဆူၣ်ဆူၣ်ကိၢ်ကိၢ်, တၢ်မၤဆူးမၤဆါအီၤဒီးတၢ်ဘၣ်ဒိဘၣ်ထံးတဖၣ်အဃိ ဘၣ်သံဝဲအဂ့ၢ်တၢ်သ့ၣ်ညါဘၣ်န့ၣ်လီၤ. တကးဘၣ်အါတက့ၢ်ကသံၣ်ကသီလၢလိၣ်ဝဲတဖၣ် မ့ၢ်ဒိးန့ၢ်ဝဲတခီ သံဝဲတသ့ဘၣ်ဆၣ်, ဃိာ်ပူၤကသံၣ်သရၣ်တအိၣ်, တဒိးန့ၢ်ခွဲးယါဘျါအသးလၢတၢ်ချၢတၢ်ဆါဟံၣ်, ကသံၣ်ကသီလၢဟံၣ်ဖိဃီဖိဆှၢန့ၢ်ဝဲတဖၣ် တန့ၢ်စူးကါဝဲဘၣ်အဃိ တၢ်သံတၢ်ပှၢ်တဖၣ်အါထီၣ်ဝဲအဖၢမုၢ်အဂ့ၢ် MPW ပာ်ဖျါဃာ်ဝဲန့ၣ်လီၤ. ဂ့ၢ်ဂီၢ်အူတၢ်ကူစါယါဘျါအသးအဆၢကတီၢ် ထုးတၢ်ဆၢကတီၢ်ယံာ်ထၢအဃိ တကြၢးသံအလီၢ်န့ၣ် ဘၣ်သံဝဲန့ၣ်လီၤ. ဘၣ်ထွဲဒီးတၢ်ဂ့ၢ်ဝဲအံၤအဖီခိၣ် ထံဂုၤကီၢ်ဂၤတၢ်ကရၢကရိတဖၣ် တဃ့ထီၣ်န့ၢ်ဝဲလၢကဒိးန့ၢ်ကသံၣ်ကသီလၢလၢလီၢ်လီၢ်ဒီး ဆူၣ်ချ့တၢ်ကဟုကယာ်ဘၣ်အဂ့ၢ် ကီၢ်ပယီၤဃိာ်ပူၤတၢ်မၤနီၣ်မၤဃါ MPW တၢ်ကရၢကရိပှၤမူဘၣ်ဒါတဂၤစံးဝဲန့ၣ်လီၤ. ထံဂုၤကီၢ်ဂၤတၢ်ကရၢကရိတဖၣ် NGO တဖၣ်တခီ ဃ့ထီၣ်န့ၢ်ဝဲလၢ တၢ်ကပျၢ်ကွံာ်ထံရူၢ်ကီၢ်သဲးပှၤလီၢ်ဃိာ်ဖိတဖၣ် တၢ်ပာ်ဖျါထီၣ်တၢ်ပာ်သးတဖၣ်အိၣ်ထီၣ်ဝဲအါအါဂီၢ်ဂီၢ်ဘၣ်ဆၣ် တဟ့ၣ်ဝဲတၢ်ကူစါယါဘျါအခွဲးဒီး ဆူၣ်ချ့တၢ်ကဟုကယာ်လၢလၢလီၢ်လီၢ်ဘၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တၢ်ပၢၢ်ဆၢတၢ်ဆၢကတီၢ်ယံာ်ထီၣ်တကတီၢ်ဃီ ဃိာ်ပူၤထံရူၢ်ကီၢ်သဲးပှၤလီၢ်ဃိာ်ဖိတဖၣ်ကွၢ်ဆၢၣ်မဲာ်ဘၣ်ဒီး တၢ်ကူစါယါဘျါအသးခွဲးတၢ်ကီတၢ်ခဲတဖၣ်ဝံၤ ကတီၢ်ခဲအံၤထံရူၢ်ကီၢ်သဲးပှၤလီၢ်ဃိာ်ဖိလၢအသံတဖၣ်အပူၤ နီၣ်ဂံၢ်အါကတၢၢ်မ့ၢ်ပှၤလၢသးပှၢ်တဖၣ်အဂ့ၢ် MPW ပာ်ဖျါဝဲအဖီခိၣ်တၢ်သ့ၣ်ညါဘၣ်န့ၣ်လီၤ. ထံရူၢ်ကီၢ်သဲးပှၤလီၢ်ဃိာ်ဖိမုၣ်ခွါလၢဘၣ်တၢ်ဖီၣ်န့ၢ်ဆူၣ်ဃာ်အီၤတဖၣ် ကပျၢ်ကွံာ်အဂီၢ်တၢ်ဃ့ထီၣ်တဖၣ်တကတီၢ်ဃီ တချုးလၢထူၣ်ဖျဲးထီၣ်ကွံာ်အဆၢကတီၢ်အဘၢၣ်စၢၤ ကမူအဂီၢ်ထံဂုၤကီၢ်ဂၤတခီ ကဃ့ထီၣ်န့ၢ်ဝဲတၢ်မၤစၢၤတဖၣ်လီၤတံၢ်လီၤဆဲးအဂီၢ် ပဝဲတခီဃ့ထီၣ်ဝဲအဂ့ၢ် MPW ပှၤဘၣ်မူဘၣ်ဒါစံးကဒီးဝဲန့ၣ်လီၤ. ကတီၢ်ခဲအံၤလၢထံကီၢ်ဒီတဘ့ၣ်ဃိာ်တဖျၢၣ်စုာ်စုာ်အပူၤ ထံရူၢ်ကီၢ်သဲးပှၤလီၢ်ဃိာ်ဖိမုၣ်ခွါလၢဘၣ်တၢ်ပာ်လီၤအီၤဃိာ်ပူၤခဲလၢာ်ပာ်ဖှိၣ်အိၣ်ဝဲ 22,656 ဂၤအဂ့ၢ် တၢ်မၤစၢၤထံရူၢ်ကီၢ်သဲးပှၤလီၢ်ဃိာ်ဖိကရၢ AAPP ထုးထီၣ်ပာ်ဖျါဃာ်ဝဲန့ၣ်လီၤ. ကၠီၣ်တဲၣ် Cambodia ကီၢ်ဆၢတၢ်ဂ့ၢ်လိာ်ဘှီလိာ်တၢ်ဒုးဃိးသီနံၤပှဲၤထီၣ်အပူၤ Cambodia တကပၤသုးဖိသံဝဲ 500 ဂၤအဂ့ၢ် ကၠီၣ်တဲၣ်သုးမုၢ်ဒိၣ်ခိသုးအတၢ်ထုးထီၣ်ဘိးဘၣ်ရၤလီၤအဖီခိၣ် ကၠီၣ်တဲၣ်တၢ်ကစီၣ်တဖၣ်အပူၤပာ်ဖျါဝဲန့ၣ်လီၤ. လါဒံၣ်စ့ဘၢၣ် 8 သီတုၤ 15 သီ လၢ 8 သီအတီၢ်ပူၤ တၢ်ဒုးအပူၤ Cambodia သုးကလၢၤခဲလၢာ် 82 ဖျၢၣ် ဒုးမၤန့ၢ်ဝဲဒီး Cambodia သုးဖိသံ 505 ဂၤအဂ့ၢ် ကၠီၣ်တဲၣ်သုးမုၢ်ဒိၣ်ခိသုး ပှၤတဲတၢ်ပၢ 201 ဂၤ သုးခိၣ်ကျၢၢ်စိ Richard Suswano တဲလီၤဝဲဖဲလါ December 10 အသီနံၤဟါလီၤခီန့ၣ်လီၤ. တၢ်အံၤမ့ၢ်ဒၣ်လၢအဝဲသ့ၣ်တကပၤမၤန့ၢ်ဝဲတၢ်ဂ့ၢ်တၢ်ကျိၤအဖီခိၣ်လီၤအဂ့ၢ်, တၢ်ဒုးအပူၤ Cambodia အသုး အ BM-21 မျိာ်တခါ, သိလ့ၣ်ဒုးသုး 12 ခိၣ်, သိလ့ၣ်တီၣ်တၢ်စုကဝဲၤအခိၣ် 10, ကျိဖးဒိၣ်လၢတၢ်ခးလၢတၢ်ဒ့စဲးယံၤနွံခိၣ်, တၢ်မၤဟးဂီၤ drone ယဲၢ်ခါ, drone 175 ခိၣ်မၤန့ၢ်ဝဲဒီး တၢ်ဆဲးကျိးတၢၢ်ယဲၢ်တၢၢ်မၤဟးဂီၤဝဲန့ၢ်အဂ့ၢ်တဲဝဲန့ၣ်လီၤ. ကၠီၣ်တဲၣ်သုးတကပၤတခီ တၢ်ဒုးအပူၤ ဒ်ပှၤဂ့ၢ်ဝီတၢ်ဘျၢတဖၣ်အသိး လူၤပိာ်မၤထွဲဝဲအဂ့ၢ်, တၢ်ဒုးအံၤတဘၣ်ဃးဒီးထံကီၢ်ခံဘ့ၣ်ကမျၢၢ်ဘၣ်အဂ့ၢ်, ထံကီၢ်ခံဘ့ၣ်လၢကမျၢၢ်တဖၣ်အိၣ်ဆိးသကိးလၢတၢ်ဃူတၢ်ဖိးအပူၤန့ၣ်လီၤ. တၢ်ဒုးအံၤဘၣ်ထွဲဒၣ်ဒီး ဟူၣ်စၣ်ဒီးအပှၤတဖၣ်အဃိ ဘၣ်ကဲထီၣ်ဝဲအဂ့ၢ်, ကမျၢၢ်သးသမူစုလီၢ်ခီၣ်ခိၣ်ဘၣ်ဟးဂီၤဝဲန့ၣ်လီၤ. ကၠီၣ်တဲၣ်တကပၤ ထံဖိကီၢ်ဖိကမျၢၢ်လၢဘၣ်ဒိဘၣ်ထံးတဖၣ် တနီၤဖးဝဲအဒူၣ်အဆၢဘၣ်အမဲာ်ညါ ကဟုကယာ်ကူစါယါဘျါန့ၢ်ဝဲအဂ့ၢ်တဲဝဲန့ၣ်လီၤ. လၢ 8 သီတၢ်ဒုးအပူၤ ကၠီၣ်တဲၣ်တကပၤ သုးဖိသံဝဲ 17 ဂၤဒီး ဘၣ်ဒိဘၣ်ထံးဝဲ 327 ဂၤန့ၣ်လီၤ. အလီၢ်ခံကတၢၢ်သုးဖိလၢဘၣ်သံတခီမ့ၢ်ဝဲဖဲလါ December 10 အသီနံၤ လၢကီၢ်ရ့ၣ်ဆူၣ်ရ့ ကီၢ်ဆၣ်ပနီၣ်ဒီရါအတၢ်ဒုးကျိချံဘၣ်ဒီး ဘၣ်သံဝဲအဂ့ၢ်တဲဝဲန့ၣ်လီၤ. ဖဲလါ December 16 သီနံၤစ့ၢ်ကီး ချီၣ်အၣ်မး, ချီၣ်ဘိ, ဆါတဆူၣ်, ဖရါဝံဟၤရါ, ဝ့ၢ်တၢ်မၤလ့, ဖူမခ့ၣ်, ချီၣ်ကၠိၣ်, ဖရါဆါတၢ်ဘါယွၤကၠိ, တၢ်ခွါဒီး ပှၤ 350 ကစၢၢ်ဖီခိၣ် ခွံသီတသီနံၤတၢ်ဒုးကဲထီၣ်ကဒီးဝဲအဂ့ၢ် နီၣ်ဂံၢ် 2 ကီၢ်ခီသုးဝဲၤလီၢ်ခိၣ်သ့ၣ် ထုးထီၣ်ဘိးဘၣ်ရၤလီၤဃာ်ဝဲန့ၣ်လီၤ. Cambodia တကပၤ အဲၣ်ဒိးတၢၣ်ပီၣ်တဲသကိးတၢ်ပတုာ်တၢ်ခးအဂ့ၢ် လၢပှၤတဝၢပှၤဘျးစဲအပူၤကွဲးဖျါဝဲန့ၣ်လီၤ. တၢ်တၢၣ်ပီၣ်တဲသကိးတၢ်ပတုာ်တၢ်ခးန့ၣ် ဒိးသန့ၤထီၣ်အသးလၢထံကီၢ်ခံဘ့ၣ်ဧိၤလီၤဒီး Cambodia တကပၤမ့ၢ်အဲၣ်ဒိးပတုာ်တၢ်ခးနီၢ်ကီၢ်န့ၣ် ကဘၣ်မၤဖျါထီၣ်ဝဲအမိၢ်လံၤမိၢ်ပှၢ်နီၢ်ကီၢ်အဂ့ၢ် ကၠီၣ်တဲၣ်တကပၤတဲဝဲန့ၣ်လီၤ. နီၣ်ဂံၢ်တၢတထံၣ်န့ၣ် ပတုာ်တၢ်ခးအဂ့ၢ်ကဘၣ်ဘိးဘၣ်ရၤလီၤဝဲ, ခံထံၣ်တထံၣ်န့ၣ် ကဘၣ်ပတုာ်တၢ်ခးနီၢ်ကီၢ်, သၢထံၣ်တထံၣ်န့ၣ် ကဘၣ်မၤပျီသကိးဟီၣ်လာ်မ့ၣ်ပိၢ်တပူၤဃီအဂ့ၢ် ကၠီၣ်တဲၣ်ထံဂုၤကီၢ်ဂၤဝဲၤကျိၤပှၤတဲတၢ်ပၢ နနံၣ်ကိတ့ၣ်ဆၣ်ဖလၢကိတဲလီၤဝဲဖဲလါ December 10 အသီနံၤန့ၣ်လီၤ. တရူးအပတီၢ်ထီစဲအ့ၣ်ပီညါ drone ကလုာ်သီ CH-7E အဆိကတၢၢ်တဘျီတၢ်မၤကွၢ်ဝဲအပူၤ လဲၤအသးဘၣ်ဂ့ၢ်ဘၣ်ဝီဒီး ယူၤထီၣ်ဝဲဂ့ၤဂ့ၤဘၣ်ဘၣ်န့ၣ်လီၤ. China Academy of Aerospace Aerodynamics 2018 နံၣ် 12 ဝီတဝီ တရူးကလံၤကျိၤစဲအ့ၣ်ပီညါတၢ်ပာ်ဖျါမူးအပူၤ တၢ်ဒုးသ့ၣ်ညါဝဲ CH-7E န့ၣ် အဆိကတၢၢ်တဘျီတၢ်မၤကွၢ်ဝဲဖဲထံကီၢ်မုၢ်နုာ်ကလံၤစိးဟီၣ်ကဝီၤအပူၤဒီး ယူၤထီၣ်ဝဲန့ၣ်လီၤ. CH-7E ယူၤန့ၢ်ဝဲလၢဟီၣ်ခိၣ်မဲာ်ဖံးခိၣ်ဖီခိၣ်ထီထီဒီးချ့ချ့အသိး ဒုးယၤရဲၣ်ကျဲၤတၢ်ဆၢကတီၢ်ယံာ်ထီထီစ့ၢ်ကီး ဟံးစုနဲၣ်ကျဲဝဲန့ၣ်အဂ့ၢ်စံးဝဲန့ၣ်လီၤ. ဝံၤအလီၢ်ခံပာ်ဃုာ်စ့ၢ်ကီးဝဲဒီး တၢ်ဟးဆှဲး radar ဒီး ပ့ၤစှၤတၢ်ခူသူၣ်စဲအ့ၣ်ပီညါအဂ့ၢ်စံးဝဲန့ၣ်လီၤ. တရူး media အတၢ်ပာ်ဖျါဖီခိၣ် radar အါတက့ၢ်န့ၣ် မၤကွၢ်ဝဲ CH-7 တန့ၢ်ဘၣ်အဂ့ၢ်တၢ်သ့ၣ်ညါဘၣ်န့ၣ်လီၤ. CH-7 အဆိကတၢၢ်တဘျီတၢ်မၤကွၢ်ယူၤထီၣ်ဝဲအပူၤ drone ကဘီယူၤအံၤ ယူၤထီၣ်န့ၢ်ဝဲလၢအထီ 16 မံးထၢၣ်ဝံၤ ယူၤထီၣ်န့ၢ်ဝဲယံာ်တ့ၢ်လၢ 16 နၣ်ရံၣ်တၢ်ဆၢကတီၢ်ပူၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. Drone အံၤပာ်ဃုာ်စ့ၢ်ကီးဒီးဃုန့ၢ်တၢ်ခးပနီၣ် အလွဲၢ်ဆူးကါ ပ့ၤစှၤ camera တဖၣ်ပာ်ဃုာ် ချိၣ်စိသုးဂ့ၢ်ဝီဒီး တၢ်ထီထီၣ်ဃာ်ဝဲပ့ၤစှၤတၢ်ပီးတၢ်လီတဖၣ်န့ၣ်လီၤ. CH-7E စးထီၣ်လၢတၢ်ဒုးသ့ၣ်ညါအီၤအဆၢကတီၢ်လံၤလံၤ တၢ်မၤဂ့ၤထီၣ်ဝဲပတီၢ်ထီစဲအ့ၣ်ပီညါတဖၣ်ဒီး ကတီၢ်ခဲအံၤန့ၣ် တုၤဃီၤဝဲဒၣ်လၢ ယူၤထီၣ်န့ၢ်ဝဲပတီၢ်လံန့ၣ်လီၤ. အဆိကတၢၢ်တဘျီယူၤထီၣ်ဝဲန့ၣ် ဒိးန့ၢ်ဝဲတၢ်သူၣ်မံသးမံတၢ်အိၣ်သးဝံၤအလီၢ်ခံ ခါလၢကဟဲတၢ်မၤကွၢ်ဆၢကတီၢ်တၢ်ကမၤကွၢ်ဝဲ drone အံၤအပတီၢ်ထီအကံၢ်အစီတဖၣ်အဂီၢ် အိၣ်ဒီးတပတီၢ်ဘၣ်တပတီၢ်လၢကမၤကွၢ်ဝဲန့ၣ်လီၤ. China Academy of Aerospace Aerodynamics လၢအိၣ်သူၣ်ဆီလီၤအသးလၢ Beijing အံၤ ဒုးအိၣ်ထီၣ်ဝဲအဆိကတၢၢ်တဘျီ CH drone တဖၣ်ဖဲ 1999 နံၣ်ဝံၤအလီၢ်ခံ ထုးထီၣ်ဆါလီၤန့ၢ်ဝဲသုးဂ့ၢ်ဝီ drone ကလုာ်ကလုာ်န့ၣ်လီၤ. CH-7E တခီ တၢ်ထၢနုာ်ဃာ်စ့ၢ်ကီး ယဲၢ်ဘျီတဘျီပတီၢ်ထီကဘီယူၤဒုးသုးစဲအ့ၣ်ပီညါတဖၣ်ဝံၤ ကဲထီၣ်ဝဲတရူးအလီၢ်ခံကတၢၢ်စဲအ့ၣ်ပီညါဒီး drone တဖၣ်အဂ့ၢ်တၢ်သ့ၣ်ညါဘၣ်န့ၣ်လီၤ.